ဟါလၢအဂ့ၤကိးဒံနီၢ်ဂၤဒဲး, ခဲအံၤန့ၣ်နီၤ ယကအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်လၢ ဘၣ်မနုၤဃိပှၤတနီၤနီၤန့ၣ် criticize ပှၤ, ဝေဖန်ပှၤ criticize ပှၤ, တဲဆံးတဲစှၤပှၤမ့ၢ်ဂ့ၤ, တဲဒၣ်ဖဲလီၤလၢအကစၢ်တၢ်ထံၣ်မ့ၢ်ဂ့ၤ, အါလဲၣ် လၢပှၤကညီအကျါန့ၣ်, ဒီးပှၤလၢအ jealous သ့ၣ်တဖၣ်အိၣ်အါမး, ပှၤလၢအသး အတၢ်ပာ်သးတထီဘၣ်သ့ၣ်အိၣ်အါမး, ဒီးပှၤလၢမ့ၢ်ထံၣ်ပှၤလဲၤထီၣ်လဲၤထီသ့ၣ်မ့ၢ်ဂ့ၤ, သးခုန့ၢ်ပှၤတကဲဘၣ်, သးက့ၣ်န့ၢ်ပှၤသ့ၣ်အိၣ်ဝဲဒၣ်. ဘၣ်မနုၤဃိလဲၣ်, ဘၣ်မနုၤဃိလၢ အဝဲန့ၣ် ပဟဲအိၣ်လၢထံဒိၣ်ကီၢ်လဲၢ်လံ ဘၣ်ဆၣ်ဒီး ပတၢ်ထံၣ်သ့ၣ်တဖၣ်အပတီၢ်တထီဘၣ်လဲၣ်. ဘၣ်မနုၤဃိလၢ ပတၢ်ဆိကမိၣ်သ့ၣ်တဖၣ် ပတၢ်ပဲာ်ထံနီၤဖးသ့ၣ်တဖၣ် အပတီၢ်တထီထီၣ်ဘၣ်လဲၣ်. ယဟ့ၣ်ဝဲဒၣ်အဒိ မဟါကတနံၤန့ၣ် ယကွဲးမုာ်ဝဲဒၣ်သးစၢ်, သးစၢ်မုၣ်ဖိတဂၤ အဝဲဖျိထီၣ် high school နီၤ, အဝဲဖျိထီၣ်န့ၣ် မ့ၢ်ဝဲဒၣ် honor student နီၤ, အဖျိဆိဝဲ မ့ၢ်ဝံၤန့ၣ် အဝဲလၢတချုးယ interview အီၤန့ၣ် အတဲယၤလံနီၤ, တဲဒၣ် ယတဲအီၤဒ်မုၢ်ဘၣ်တဲလၢပှၤကညီကျိာ်အကလၤဝါကျိာ်ဧါ, ဘၣ်မနုၤဃိလဲၣ် ပအဲၣ်ဒိးလၢပှၤက comfortable, ပတအဲၣ်ဒိးလၢပကိးပှၤဒီး ပသံကွၢ်ပှၤတၢ်ဒီး ပှၤတဲတဘၣ်ဒီး တၢ်ကီတၢ်ခဲဘၣ်ဝဲဘၣ်. ဒီးအဝဲတဲ ယတဲပှၤကညီဘၣ်လီၤ နာ်က့သ့ၣ် အဝဲန့ၣ် ကကီလၢယဂီၢ်တစဲး, မ့မ့ၢ်လၢကလၤဝါကျိာ်ဒ်စံးဆၢဘျ့စဲး, ဒီးယတဲအီၤမ့ၢ်စ့ၢ်န့ၣ် ပတဲခံခါလၢာ်န့ၣ်န့ၣ် အဝဲတဲမ့ၢ်မ့ၢ်, ဒီးအဝဲန့ၣ် ပ interview မဟါကၢၤန့ၣ်နီၤ, ယအဲၣ်ဒိးဝဲဒၣ်လၢပှၤကထံၣ်ဝဲဒၣ်လၢပှၤကညီသးစၢ်သ့ၣ်န့ၣ်နီၤ အဝဲသ့ၣ်ကျဲးစၢးဝဲ, အဝဲသ့ၣ်ကျဲးစၢးတၢ်ဒီး ယထံၣ်ဒၣ်ပှၤဟဲ comment တဂၤ နံၤဝဲဒၣ်နီၤ, နံၤဝဲဒၣ်ဟါဟါကွဲးလၢဒၣ်လၢ emoji, ယဆိကမိၣ်လၢအဖျိ college တဲဒၣ် high school လီၤ. တၢ်လၢတၢ်မၤနၢၤခဲလၢာ်န့ၣ် မ့ၢ်အိၣ်ဒီးအလၤကပီၤလီၤ. ပှၤတဂၤလၢ အမ့ၢ်ဖျိထီၣ်ဝဲဒၣ် high school ဒၣ်လဲာ် အအိၣ် 18 နံၣ်ဖိလီၤ. အဖျိထီၣ် high school ဒီးအဖျိဝဲဒၣ် associate 2 နံၣ်, college 2 နံၣ်, တမ့ၢ်တၢ်ပာ်ကဖၢလၢသးယၤ, တၢ်ပာ်ကဖၢလၢသးလီၤ. အဒိနီၤ, အဝဲန့ၣ် ယအိၣ်ဝဲဒၣ်အနံၣ် 30 မးန့ၣ် ယမ့ၢ်န့ၢ် GED လီၤန့ၣ် လၢယဂီၢ်န့ၣ် တၢ်ပာ်ကဖၢလၢသးလီၤ. ဘၣ်မနုၤဃိလဲၣ်, ဘၣ်သ့ၣ်သ့ၣ်တၢ်ဂ့ၢ်ကီအိၣ်အါမံၤ လၢယတထီၣ်ဘၣ်ကၠိဘၣ်, လၢယဘၣ်ကွၢ်ယဖိ, ယဘၣ်မၤတၢ်တခီခီ, ယထီၣ်ဝံၤကၠိတချုးဘၣ်. ယသးနံၣ်အိၣ် 30 40 မး ယမၤဝံၤ high school, ယမ့ၢ်ဖျိထီၣ်ဒီး ယမ့ၢ်တဲလၢယဖျိဆိန့ၣ် ဘၣ်မနုၤဃိပှၤဂၤကနံၤဘၣ်လဲၣ်. အဃိန့ၣ် ယအဲၣ်ဒိးစံးတၢ်န့ၣ်နီၤ, ပှၤတနီၤနီၤန့ၣ် အတၢ်ထံၣ်အံၣ်ဒိၣ်မး, သးခုစၢၤပှၤတၢ်မၤနၢၤတသ့ဘၣ်တကဲဘၣ် လၢအသးပူၤန့ၣ် တၢ်သးက့ၣ်အါမး, အဝဲန့ၣ် ပှၤမ့ၢ်ဖျိလၢ college ကၠိဒီးကတဲ အၢ college ကၠိလီၤဒီး ယန့ၢ်လၢအဝဲန့ၣ် doctor degree ညါ, အိၣ် လၢအပူၤကွံာ်န့ၣ် ပှၤဟဲတဲယၤ, နတဲဒၣ်ဖးဘူးညါတဲဒၣ် ယဖျိန့ၣ် ယအိၣ်လၢ doctor degree ယကျၢၤဒိၣ်မ့ၢ်နၤအံၤ ဒီးတၢ်လၢပှၤတဂၤတဂၤမၤတၢ်န့ၣ် တမ့ၢ်လၢအကျၢကတၢၢ်လၢဟီၣ်ခိၣ်ချၢအဃိမၤဘၣ်. ဟီၣ်ခိၣ်ချၢဝဲန့ၣ် နမ့ၢ်ဖျဲးထဲလဲၣ်ထဲလဲၣ်ဘၣ်ဆၣ် နအိၣ်တဂၤတသ့ဘၣ်. ပှၤဘၣ်မၤသကိးတၢ်ကိးဂၤဒဲးလီၤ. တဂၤလၢအလီၢ်ကျဲသနၢၣ်လီၤ. အဃိသတးန့ၣ် တၢ်တမံၤန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒၣ် jealousy သ့ၣ်တဖၣ်, တၢ်သူၣ်ကံၢ်သးကါသ့ၣ်တဖၣ် တဘၣ်အိၣ်လၢပပူၤဘၣ်. ဒီးပကဘၣ်ထံၣ်တၢ်လၢ positive တပၤ, positive တပၤ, ပမ့ၢ်ထံၣ်ပှၤမၤန့ၢ်မၤနၢၤတၢ်န့ၣ် ပကဘၣ်သးခုစၢၤ, အဝဲန့ၣ်တမံၤ. ဒီးအဂၤတမံၤန့ၣ် ပှၤနီၢ်တဲဒၣ်လၢကဲပှၤကညီတဲပှၤကညီတဘၣ်ဘၣ်လဲၣ်န့ၣ် တဲလၢပှၤကညီမး. နအဲၣ်ဒိးလၢသးစၢ်သ့ၣ်တဲပှၤကညီဘၣ်မ့ၢ်ဧါ. ယအဲၣ်ဒိးလၢသးစၢ်သ့ၣ်တဲပှၤကညီဘၣ်. နာ်က့သ့ၣ် ယကဟ့ၣ်သုအဒိ, သုကဘၣ်နၢ်ပၢၢ် ပှၤမ့ၢ်တတဲပှၤကညီဘၣ်န့ၣ် သုကဘၣ်နၢ်ပၢၢ်စ့ၢ်ကီး. တၢ်တမံၤန့ၣ် ပှၤသးစၢ်သ့ၣ်ဟဲအိၣ်လၢအမဲရကၤန့ၣ် လဲၤထီၣ်ကၠိန့ၣ် တနံၤပှဲၤနၣ်ရံၣ်လဲၣ်, တနွံန့ၣ်ပှဲၤသီလဲၣ်, လၢကၠိန့ၣ်ပှၤတဲကျိာ်မနုၤလဲၣ်. အိၣ်လၢဟံၣ်အမိၢ်ပၢ်တဲစၢၤပှၤကညီကျိာ်, နာ်က့သ့ၣ် ကျိာ်အဂၤဒိၣ်စိလၢအဖီခိၣ်မ့ၢ်အါန့ၣ် အဝဲသ့ၣ်အါသးဆဲးကအိၣ်လၢကျိာ်အဂၤလီၤ. နမ့ၢ်အဲၣ်ဒိးလၢအတဲပှၤကညီကျိာ်န့ၣ် နကဘၣ်မၤစၢၤအီၤမ့ၢ်ဧါ. နကဘၣ်ကွဲးမုာ်အီၤလၢပှၤကညီသဝီမ့ၢ်အါ, နကဘၣ်ပျးန့ၢ်အီၤလၢပှၤကညီကျိာ်နာ်က့သ့ၣ် မ့ၢ်စ့ၢ်ကီးကျိာ်လၢအရ့ဒိၣ် ဒီးအဝဲသ့ၣ်န့ၣ် အသးကအိၣ်မၤလိထီၣ်ဝဲ ကဘၣ်မ့ၢ်ဒ်န့ၣ်. တမ့ၢ်လၢနထံၣ်ပှၤဒီး နတကဲပှၤကညီဘၣ် နတဲပှၤကညီကျိာ်မးတဘၣ်ဘၣ်. မ့ၢ်ဝံၤန့ၣ် ကဲထီၣ်တၢ်လီၤဆံးလီၤစှၤ. လၢခံန့ၣ် ပှၤသးစၢ်ကမၤဟုၣ်ဘၣ်, မၤဟုၣ်တကဲဘၣ်, ဘၣ်မနုၤဃိလဲၣ်, ပှၤတဒူၣ်အံၤတဲဆံးတဲစှၤပှၤလဲၤလဲၤလီၤ. ပတဲပှၤကညီတပံာ်ဘၣ်, ပကျဲးစၢးလံမ့ၢ်ဧါ, ပတဲဘၣ်ဝဲန့ၣ် ပမၤအဂ့ၤကတၢၢ်လံမ့ၢ်ဧါ. အဃိန့ၣ် ပမ့ၢ်ကွဲးမုာ်သးစၢ်သ့ၣ်အါန့ၣ် အဝဲကသ့ထံၣ်လီၤမ့ၢ်ဧါ. အဃိန့ၣ် သးစၢ်မဟါကန့ၣ်နီၤ, ယပာ်ကဖၢလၢသးလၢအဖီခိၣ်ဒိၣ်မး, သးနံၣ်ဘိဘီဖိအမၤတၢ်က့, အထီၣ် college ကၠိခံနံၣ်ဖျိလံနီၤ, high school နာ်က့ graduate န့ၣ်နီၤ, အဝဲန့ၣ် တမ့ၢ်စ့ၢ်ကီးသးစၢ်တဂၤလၢဒီယုၢ်ခွဲးခွးလီၤ phone ဒီနံၤဒီနံၤဘၣ်. အဃိန့ၣ်နီၤ, ပတထံၣ်တၢ်လၢအထီဘၣ်နီၤ, ပ judge ပှၤချ့မးနီၤ, ပတဆိကမိၣ်ထံပဲာ်ထံနီၤဖးဘၣ်နီၤ, ပမ့ၢ်ထံၣ်ပှၤတမံၤမံၤန့ၣ် ပဘၣ်သးတဲပဲာ်အၢပဲာ်သီလီၤနီၤ. အဃိသတးန့ၣ်နီၤ, တၢ်သ့ၣ်တဖၣ်န့ၣ် သုကဘၣ်ပာ်တ့ၢ်ကွံာ်နီၤ, တချုးဒ်နတဲပှၤတဂၤဂၤန့ၣ် ဆိကမိၣ်နီၤ, ဆိကမိၣ်တၢ်လၢအထီ. ယသ့ၣ်ညါဝဲဒၣ်သးစၢ်အိၣ်ဝဲဒၣ်အါမး, အတဲပှၤကညီမ့ၢ်တဘျ့နာ်က့သ့ၣ် အပာ်ကဖၢလၢသးလၢအကဲပှၤကညီနီၤ. အဃိန့ၣ် ယတဲအီၤဒ်လဲၣ်နီၤ, မ့ၢ်နသုလဲၤလၢကလၤဝါကျါအါဒီး လဲၤထီၣ်ကၠိသ့ၣ်မနုၤသ့ၣ် ကလၤဝါလဲၤလဲၤလီၤမ့ၢ်ဧါ. အဃိန့ၣ် လၢခံန့ၣ် လဲၤလၢပှၤကညီကျါမ့ၢ်အါက့ၤ, အဝဲန့ၣ်နတဲပှၤကညီကဘျ့လီၤ. အဃိန့ၣ် ပမၤနံၤထီၣ်သီသ့ၣ် ပမၤတၢ်ဟူးတၢ်ဂဲၤသ့ၣ်န့ၣ် ပကွဲးမုာ်သးစၢ်မ့ၢ်ဧါ, ဒီးအဝဲသ့ၣ်ဟဲ ဒီးအဝဲသ့ၣ်ရ့လိာ်ဘၣ်သး ဒီးအဝဲသ့ၣ်ထံၣ်ဘၣ်ဝဲဒၣ်တၢ်ဆဲးတၢ်လၤ, ဒီးပာ်ကဖၢလၢသး ဒီးမၤလိဝဲအကျိာ်အကျဲဘၣ်လီၤ. အဃိန့ၣ်နီၤ, တၢ်လၢနအဲၣ်ဒိးဝဲဒၣ် ပှၤကမၤတၢ်ဂ့ၤန့ၣ် နကဘၣ်မၤပျးအီၤတၢ်ဂ့ၤ နအဲၣ်ဒိးပှၤမၤတၢ်ဂ့ၤ, နတပျးပှၤတၢ်ဂ့ၤဘၣ်, နတဲထဲတၢ်ကတိၤအလီၤဆံးလီၤစှၤန့ၣ် တမ့ၢ်ဝဲဒၣ်တၢ်လၢအကဲဘျုးဘၣ်. ဒီးယတၢ်ပညိၣ်တမံၤလၢယကွဲးမုာ်သးစၢ်လၢယ interview အီၤန့ၣ်, ယအဲၣ်ဒိးစ့ၢ်ကီးဝဲဒၣ်လၢပဝဲလၢအတထီၣ်ဘၣ်ကၠိသ့ၣ်တဖၣ် လၢကီၢ်အမဲရကၤပူၤ, ပကနၢ်ပၢၢ်ဝဲဒၣ် သးစၢ်သ့ၣ်ဘၣ်လဲၤခီဖျိတၢ်ဒ်လဲၣ်. ဘၣ်မနုၤဃိလဲၣ်, နၤယၤသ့ၣ်ပဖိအိၣ်လီၤမ့ၢ်ဧါ, ဒီးပဖိသ့ၣ်မ့ၢ်ဒိၣ်ထီၣ်န့ၣ် ပမ့ၢ်တနၢ်ပၢၢ်အတၢ်လဲၤခီဖျိဘၣ်န့ၣ် ပယူတခီတၢၢ်လီၤလၢပတၢ်န့ၣ် ပျံၤန့ၣ်တဲာ်, မ့ၢ်ဝံၤန့ၣ် ဖိဒီးမိၢ် relationship တအိၣ်လၢၤဘၣ်. လၢတၢ်န့ၣ်အဃိ သးစၢ်တနီၤန့ၣ် တကနၣ်ဝဲဒၣ်မိၢ်ပၢ်ကလုၢ်ဘၣ်. ဘၣ်မနုၤဃိလဲၣ်, တၢ်နၢ်ပၢၢ်လိာ်သးတအိၣ်ဘၣ်. အဃိသတးန့ၣ် ယအဲၣ်ဒိးတဲဝဲဒၣ် အဝဲန့ၣ် ထံၣ်တၢ်လၢအဂ့ၤတပၤ, ဒီးနမ့ၢ်အဲၣ်ဒိးပှၤမၤတၢ်ဂ့ၤန့ၣ် ဒ်နဲၣ်န့ၢ်အီၤလၢတၢ်ဂ့ၤ, နအဲၣ်ဒိးသးစၢ်သ့ၣ်ဖိသၣ်သ့ၣ်တဲပှၤကညီကျိာ်ဘၣ်န့ၣ် ပကဘၣ်ကတိၤစၢၤအီၤမ့ၢ်အါ, မ့ၢ်ဝံၤန့ၣ် ပကဘၣ်ကွဲးမုာ်သ့ၣ်အဝဲသ့ၣ်မ့ၢ်အါ. အဃိန့ၣ် မဟါကနံၤသးစၢ်တဂၤန့ၣ် အဝဲပာ်ကဖၢလၢသးသပှၢ်လီၤလၢအဝဲန့ၣ် ပအိၣ်ဒီးပှၤကညီတၢ်ကစီၣ်ဒီးပ interview သ့ၣ်မတၤသ့ၣ်နီၤ, အဝဲပာ်ကဖၢလၢသးသပှၢ်လီၤ. အဃိန့ၣ် ယထံၣ်ဝဲဒၣ် comment တနီၤန့ၣ်နီၤ ယအဲၣ်ဒိးဟ့ၣ်ပလီၢ်ဆိ, ဘၣ်မနုၤဃိလဲၣ် ခါဆူညါန့ၣ် ယကကွဲးမုာ်ဝဲဒၣ်သူၣ်ဘီၣ်သးစၢ်သ့ၣ်အိၣ်ဒံး, ဒီးယတအဲၣ်ဒိးလၢ အဝဲသ့ၣ်ထံၣ်ဝဲဒၣ်လၢ ပှၤကညီသ့ၣ်အံၤန့ၣ် အဝဲန့ၣ် တၢ်ထံၣ်တၢ်နၢ်ပၢၢ်အံၤမး, နတဲဒၣ်သ့ၣ်တဆီၣ်ထွဲနၤဘၣ်, တဟ့ၣ်ဂံၢ်ဟ့ၣ်ဘါနၤဘၣ်, လၢခံန့ၣ် ပှၤတမၤဟုၣ်ဝဲလၢၤဘၣ်နီၤ. အဃိသတးန့ၣ် ပကဘၣ်ထံၣ်တၢ်ထီ, ပဝဲသ့ၣ်ပဟဲတုၤလၢထံကီၢ်တဘ့ၣ်စဲၤခံ, ပတၢ်ကူၣ်ဘၣ်ကူၣ်သ့ပတီၢ်န့ၣ် တမ့ၢ်လၢကထီၣ်ဘၣ်ထဲသိးပဖိပလံၤလၢၤဘၣ်နီၤ. တၢ်လၢစိၤခဲအံၤန့ၣ် ပှၤတဲဒၣ် ဖိသၣ်န့ၣ် အသးပှၢ်န့ၢ်ဒံးအမိၢ်ပၢ်, အခီပညီစံးတၢ်န့ၣ် အကူၣ်ဘၣ်ကူၣ်သ့, ဒီးပသူအီၤကဘၣ်သ့, ပရ့အီၤကဘၣ်သ့, အဝဲန့ၣ်မးန့ၣ်နီၤ ပကအိၣ်ဝဲဒၣ်ဒီး ပှၤသူၣ်ဘီၣ်သးစၢ်လၢခံတစိၤလၢ ဝဲန့ၣ်ကစိာ်ကဖီထီၣ်က့ၤ အပှၤကလုာ်ခါဆူညါ, အဝဲန့ၣ်မ့ၢ်ဝဲဒၣ်တၢ်ပညိၣ်. အဃိန့ၣ် ပှၤတနီၤနီၤန့ၣ်နီၤ ကွၢ်နၤဒီး နမ့ၢ်တလီၤပှၤကညီနာ်က့သံဝဲ နကဲအီၤပှၤကညီက့ၤဧါ. ပှၤကဲပှၤကညီတကဲပှၤကညီအရ့တဒိၣ်ဘၣ်. ပှၤမ့ၢ်သးအိၣ်ပှၤကညီ, ပှၤမ့ၢ်မၤတၢ်လၢပှၤကညီအဂီၢ်န့ၣ် အရ့ဒိၣ်ကတၢၢ်လီၤ. ဘၣ်မနုၤဃိလဲၣ် တလဲလဲ လၢနဘ့ၣ်အဖီလာ်န့ၣ် နသွံၣ်န့ၣ်ဂီၤကိးဂၤဒဲးလီၤ. တနီၤနီၤကလီၤဂာ်ကီၤလၤသူဒ်သိးယၤ, တနီၤနီၤကလီၤဂာ်တရူးအမဲာ်ဘံၣ်, တနီၤနီၤန့ၣ် အမဲာ်ကဝီၤဖးလဲၢ်, တၢ်လၢနဘ့ၣ်န့ၣ် တဂၤတဂၤလီၤဆီလီၤ, နဘ့ၣ်ဖံးခိၣ်န့ၣ်လီၤဆီလီၤ, ဘၣ်ဆၣ်လၢနကိာ်ပူၤန့ၣ် နသွံၣ်နထံကိးဂၤဒဲးလီၤ. အဃိန့ၣ် ယအဲၣ်ဒိးနီၤ ဒုးသ့ၣ်ညါဝဲဒၣ် ပှၤလၢအကွၢ်တၢ်ဖိသ့ၣ်တဖၣ် တနီၤနီၤနီၤ တမ့ၢ်ကိးဂၤဒဲးဘၣ် တနီၤနီၤ ဝံသးစူၤ နဟဲအိၣ်လၢထံကီၢ်လၢအလဲၤထီၣ်လဲၤထီန့ၣ် မၤလဲၤထီၣ်လဲၤထီနသး, တၢ်လၢပတဲမၤလဲၤထီၣ်လဲၤထီသးန့ၣ် တမ့ၢ်ထဲလီၤလၢကူတၢ်ကၤတၢ်သ့ၣ်ဘၣ်, လၢနတၢ်ပာ်သးစ့ၢ်ကီး အဝဲန့ၣ်အပတီၢ်ကဘၣ်ထီထီၣ်နီၤ. လၢယသးပူၤန့ၣ် jealousy တအိၣ်ဘၣ်, ယမ့ၢ်ထံၣ်ပှၤမၤန့ၢ်စ့ဒီဒူၣ်န့ၣ် ယသးခုနီၤ. ယမ့ၢ်ထံၣ်ပှၤကညီဖိတဲ အ့ ယမၤ business ခါအံၤစ့န့ၣ်ဒီဒူၣ် ယသးခုစၢၤအီၤနီၤ. ဘၣ်မနုၤဃိပှၤကညီဖိလီၤ, ပမ့ၢ်တသးခုစၢၤမတၤ ပကလဲၤသးခုစၢၤလိာ်မတၤလဲၣ်. ယမ့ၢ်ထံၣ်လၢပှၤဒံၣ်ပှၤဖိသ့ၣ် စံၣ်လီၤ college ဖျိထီၣ် high school သ့ၣ် ပသးခု, ပသးခုဝဲယၤ, အဝဲသ့ၣ်ဘၣ်ကျဲးစၢးဝဲဆံးအါလဲၣ်, high school နာ်က့ နဆိကမိၣ်ညီလၢအဂီၢ်န့ၣ် တညီဘၣ်နီၤ, ဒီး မ့ၢ်ဖျိထီၣ် high school ဒၣ်လဲာ်နီၤ, high school ဖဲအံၤစ့ၢ်ကီး အကီစ့ၢ်ကီးလီၤ. ဘၣ်လဲၤကၠိကိးနံၤဒဲး ဘၣ်မၤလိတၢ်လၢကလုာ်ဂၤကျါ တၢ်ဆီၣ်သနံးအိၣ်အကလုာ်ကလုာ်စ့ၢ်ကီးလီၤ. ပှၤမ့ၢ်ဖျိထီၣ် high school ပှၤမ့ၢ်ဖျိထီၣ် college ကၠိနီၤ, ထံၣ်ပှၤသးစၢ်နီၤ ဒ်အိၣ်ထီၣ် business နီၤ, ပသးခုနီၤ, ပတမ့ၢ်ပှၤနီတမံၤဘၣ်အဃိ ပလဲၤဟ့ၣ်ဂံၢ်ဟ့ၣ်ဘါဒီးလဲၤတဲတသ့ဘၣ်နာ်က့ လၢပသးပူၤန့ၣ် ပသးခု, ပှၤမ့ၢ်မၤတၢ်တမံၤမံၤန့ၣ် ပထံၣ်လၢအဂ့ၤ, အဃိန့ၣ် ပဝဲလၢပကဲပှၤသးပှၢ်သ့ၣ်တဖၣ်ယၤ, ပတၢ်ပာ်သးမ့ၢ်တဂ့ၤဘၣ်မး, ပှၤသးစၢ်လၢခံတစိၤန့ၣ် အတမၤဘူပှၤဘၣ်. လၢအပူၤကွံာ်န့ၣ် လၢ Facebook ပူၤန့ၣ် ပှၤကညီအ့ၣ်လိာ်သးဆူၣ်မး တဲဆါလိာ်သး တဲအါလိာ်သး, ပှၤသးစၢ်တဲဒ်လဲၣ်နသ့ၣ်ညါ, တဲ သု social media တခါအံၤ သုတဲအါလိာ်သး လီၤမဲာ်ဆှးညါ, အဝဲန့ၣ်နီၤ, အဝဲန့ၣ် ပခီၣ်ခါန့ၣ် ပကဘၣ်ကွၢ်နီၤ, ဘၣ်မနုၤဃိလဲၣ်, ပှၤလၢဟဲလၢခံတစိၤသ့ၣ်တဖၣ် အဝဲသ့ၣ်ကွၢ်ဝဲဒၣ်လီၤ. ပကဲပှၤကညီဖိ ပကဲပှၤလၢအသးပှၢ်န့ၢ်ဒံးအဝဲသ့ၣ်, ပမ့ၢ်တဲအါလိာ်သးလၢ YouTube ပူၤ, ပမ့ၢ်တဲအါလိာ်သးလၢ Facebook ပူၤ, ပမ့ၢ်ပာ်လီၤတၢ်တဂိာ်တသီၣ် အဝဲသ့ၣ်ထံၣ်, အဝဲသ့ၣ်ကတဲ no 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 ယတမၤဘူဘၣ်ပှၤဒူၣ်အံၤ. အဃိန့ၣ်နီၤ အရ့ဒိၣ်ဝဲဒိၣ်မးလၢပကဘၣ်ကဲဒိဂ့ၤတဲာ်ဘၣ်လၢတၢ်ခဲလၢာ်, ပမ့ၢ်အဲၣ်ဒိးလၢ ပှၤဖိသၣ်သ့ၣ် ပှၤသးစၢ်သ့ၣ်န့ၣ် ပကဖၢလၢအသးလၢအကဲပှၤကညီန့ၣ် ပကဘၣ်ပျးန့ၢ်အီၤနီၤ. အိၣ်လၢပလဲၤတဲအဝဲသ့ၣ်လၢ နကဲပှၤကညီ နတဲပှၤကညီတဘၣ်, နကဲပှၤကညီ နတမၤဒ်ဒ်ဘၣ်, တဲတဂ့ၤနီၤ, မၤပျးန့ၢ်, မၤပျးန့ၢ်. အဃိန့ၣ် ယထံၣ်သးစၢ်ကူၣ်ဘၣ်ကူၣ်သ့အါမး, ယအဲၣ်ဒိးလၢအဝဲသ့ၣ် ထီဘိကပာ်ကဖၢလၢအသးလၢအမ့ၢ်ပှၤကညီအဃိန့ၣ် ယကျဲးစၢးအဂ့ၤကတၢၢ်, ယကျဲးစၢးအဂ့ၤကတၢၢ်, သးစၢ်သ့ၣ်အတၢ်ဖံးတၢ်မၤအါမး, ဘၣ်လဲၤထီၣ်ကၠိ ဘၣ်လဲၤမၤတၢ်အိၣ်ဒီးသမူသကိးမနုၤမတၤသ့ၣ်, ပကိးမ့ၢ်န့ၢ်လၢ interview တဂၤတဂၤန့ၣ် ပဘၣ်သးခုဖးဒိၣ်. အဃိန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်မ့ၢ်နီၤ, ပကကဲဝဲဒၣ်ဒိဂ့ၤတဲာ်ဘၣ်မ့ၢ်နီၤ. ယဘၣ်ယိၣ်စ့ၢ်ကီးလၢယဖိကတိၤကညီကျိာ်တဘၣ်ဒီး မၤစၢၤယၤတသ့နီတမံၤဘၣ်. ယမ့ၢ်တဲတၢ်ဒီးအဝဲသ့ၣ်လၢကညီကျိာ် ကွၢ်ယမဲာ်ကျိကျိ နၤဒီးပှၤကိးဂၤဒဲးလီၤ. ယဖိနာ်က့ကွၢ်ယမဲာ်ကျိကျိကျိနီၤ. အဃိသတးန့ၣ် ပကဘၣ်မၤဒ်လဲၣ်နီၤ. ယ plan အိၣ်, ဒီးပှၤကိးဂၤဒဲးစ့ၢ်ကီး ကအဲၣ်ဒိးအဖိလၢကမၤလိပှၤကညီကျိာ်, ပကဘၣ်ဒုးအိၣ်ထီၣ်န့ၢ်အဝဲသ့ၣ် fun activity လၢအိၣ်ဒီးကညီကျိာ်နီၤ. အဃိသတးန့ၣ်နီၤ ယ plan အိၣ်နီၤ လၢယကမၤန့ၢ်တၢ်ဒ်သ့ၣ်တဖၣ်လၢ မ့ၢ်သ့န့ၣ်သိၣ်လိဝဲဒၣ်တၢ်ကိၢ်ခါပှၤကညီကျိာ်ကန့ၢ်အဂီၢ် ကဘၣ်ကွဲ grant သ့ၣ်မတၤသ့ၣ် ခဲအံၤန့ၣ် ယစးထီၣ်ဝဲဒၣ်ခီၣ်ထံးဒံးလီၤ. အဃိန့ၣ်နီၤ ပကမၤနီၤ ပကမၤ ဒ်သိးပဖိသုတကွၢ်ပမဲာ်ကျိကျိဒီး တနၢ်ပၢၢ်ပှၤကညီကျိာ် အမ့ၢ်မ့ၢ်နီၤ. Thank you. နတဲဒၣ်န့ၣ်မ့ၢ် ဘၣ်ဆၣ်ဖိတနီၤဖျိထီၣ်ကၠိ မိၢ်ပၢ်မၢအီၤတသ့နီတမံၤဘၣ်အိၣ်စ့ၢ်ကီး, ကညီဖိလၢအဖျိထီၣ်ကၠိ ဒီးမၤစၢၤက့ၤမိၢ်ပၢ်အိၣ်စှၤဒိၣ်မး. အိၣ်နီၤ, ဒီးအဂၤတမံၤန့ၣ်နီၤ ဘၣ်မနုၤဃိလဲၣ်နီၤ, အဝဲန့ၣ် ပှၤဖိသၣ်တနီၤန့ၣ် မၤစၢၤအမိၢ်ပၢ်တဘၣ်ဘၣ်, ဘၣ်မနုၤဃိလဲၣ်, နထီၣ်ကၠိခါန့ၣ် ပှၤတသိၣ်လိနၤလၢနကဘၣ်ဖျ့လီၤ food stamp ဒ်လဲၣ်ဘၣ်. ပှၤထီၣ်ကၠိခါန့ၣ် ပှၤတမၤလိနၤလၢနကဘၣ်ကိး doctor appointment ဒ်လဲၣ်ဘၣ်. တဘျီတခီၣ်န့ၣ် အဝဲသ့ၣ်ကစးထီၣ်ဝဲန့ၣ် မ့ၢ်တၢ်ကီတၢ်ခဲဒိၣ်မး. အဃိန့ၣ်နီၤ ပှၤကဘၣ်ဟံးစုနဲၣ်ကျဲဆိအဝဲသ့ၣ်. အဃိန့ၣ်နီၤ တၢ်လီၤတူၢ်လီၤကာ်သ့ၣ်တဖၣ်အံၤအိၣ်, ဒီးပကဘၣ်မၤဒ်လဲၣ်န့ၣ် ပကဘၣ်ဆိကမိၣ်မ့ၢ်နီၤ, ဒီးပကဘၣ်ဒုးအိၣ်ထီၣ်ဝဲဒၣ် action plan ဒ်သိးသးစၢ်သ့ၣ်တဖၣ်အံၤ မၤစၢၤက့ၤအမိၢ်ပၢ်ကသ့မ့ၢ်နီၤ. Thank you. Hi, Karen Dream, top fan. ယသကိးသံကွၢ်ယၤတဲဒၣ် တၢ်ကိၢ်ရၣ်, ယတဲအီၤတၢ်ကိၢ် တဲဒၣ်လၢနဟံးန့ၢ် fan အိၣ်ဧါ, ယတဲအီၤ fan န့ၣ်အိၣ်လၢ Facebook လဲၤလဲၤလီၤ, လၢ YouTube လဲၤလဲၤလီၤ. ရွှေမူ, hello ရွှေမူ. စစ Hi. Okay, အိၣ်ဒၣ်ယအဲၣ်ဒိးဟ့ၣ်ခီဟ့ၣ်နီၤဒ်န့ၣ်လီၤမ့ၢ်နီၤ, ဘၣ်မနုၤဃိလဲၣ် ပအဲၣ်ဒိးလၢသူၣ်ဘီၣ်သးစၢ်ကထံၣ်ဝဲဒၣ်ဒိဂ့ၤတဲာ်ဘၣ်, ဒီးအါစုအါဘျီ ယမ့ၢ်ထံၣ် comment သ့ၣ်တဖၣ်လၢအတဂိာ်တသီၣ်န့ၣ်နီၤ, အဝဲန့ၣ်ကဲထီၣ်ဝဲဒၣ်တၢ်လီၤဃံၤလၢ သူၣ်ဘီၣ်သးစၢ်ဖိဒံဖိသၣ်အမဲာ်ညါ, အဝဲသ့ၣ်အတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် ပကဘၣ်ဆိကမိၣ်လၢပကဘၣ်မၤစၢၤအဝဲသ့ၣ်ဒ်လဲၣ်, တမ့ၢ်လၢပကဘၣ်ကတိၤဆံးလီၤစှၤလီၤအဝဲသ့ၣ်ဘၣ်နီၤ. Hello စ့ဖီ အိၣ်ဆူၣ်အိၣ်ချ့လီၤ, နဲမ့ၢ်အိၣ်ဆူၣ်အိၣ်ချ့ဧါလဲၣ်, ယကွၢ်လၢသုတၢ်ဂီၤအလါသုဖျါဒိၣ်တၢ်ဂ့ၤရၣ်ဒီး Hello ထိမူ. Okay, တၢ်ဘျုးဒိၣ်မး. တဟါညါအံၤန့ၣ် live ဝဲဒၣ်တၢ်ကစီၣ်တဘျုးခါညါအဃိသတးန့ၣ် တၢ်ကစီၣ်လၢအဂၤအူတ့ၢ်ဒံးဘၣ်ဆၣ် ယက record ဃာ်ဒၣ်လၢ Camsy အဂီၢ်နီၤ. တၢ်ဘျုးလၢသုဆီၣ်ထွဲဟ့ၣ်ဂံၢ်ဟ့ၣ်ဘါယၤနီၤ, တၢ်ဘျုးကိးဂၤဒဲးလၢသု support ယၤ, ဒီပုၢ်ဝဲၢ်လၢအတ subscribe ဘၣ်ဒံး Global Karen News YouTube channel န့ၣ် ဝံသးစူၤလဲၤ subscribe နီၤ. ယအဲၣ်ဒိးဝဲဒၣ်လၢ subscriber ကအါထီၣ်ဒီး viewers ကအါထီၣ်, ဘၣ်မနုၤဃိလဲၣ်နီၤ, ခဲအံၤန့ၣ် ယသးလီမၤတၢ်ဒီဒူၣ်လၢပှၤတဝၢအဂီၢ်ဒီး ယဒိးသန့ၤထီၣ်သးလၢ YouTube တၢ်ဟဲနုာ်လီၤ. ဒီး YouTube တၢ်ဟဲနုာ်နာ်က့တမ့ၢ်လၢအအါဘၣ်နီၤ, အိၣ်ဒၣ်တမၢခံမၢဖိလီၤ. အဃိသတးန့ၣ်နီၤ, ယအဲၣ်ဒိးလၢ viewers သ့ၣ်တဖၣ်က support ယၤမ့ၢ်အါနီၤ. အဝဲန့ၣ် သုက support ယၤန့ၣ် တလၢာ်တၢ်ဆၢကတီၢ်ဘၣ်မ့ၢ်ဧါ, သုဒိကနၣ်ဒီးသုဒိးန့ၢ်ဘၣ်ဝဲဒၣ် knowledge နီၤ, information သ့ၣ်တဖၣ်, ဒီးအိၣ်ဒၣ်လီၤလၢသုလဲၤ subscribe လီၤဃဲလီၤ. Okay. Hi မူမူ မူခု, စဲးဘျုး good night, good night နီၤ, ထံၣ်လိာ်သး Camsy နီၤ.